လုံးမှာ မအေလုံးများနဲ့ မြန်မာနိုင်ငံမှာရှိတဲ့ လုံးမှာ ခွေးသားများတွေ ကြည့်လိုက်၊ အမှန်တရားကို ဒီမှာ ဝန်းရံနေတာ၊ ရေထဲမိုးထဲမှာ တွေ့တယ် ဟုတ်လား။ ငါ လုံးမသံရုံးက မအေလုံးများကိုလည်း ငါမေးချင်တယ်လို့၊ ပြည်သူလစာကို စားပြီး ပြည်သူကို ဝန်းရံမှာလား၊ ပြည်သူလစာကို စားပြီးတော့ မအေလုံးကို ဝန်းရံနေတာလားနော်။ အခုလို လုပ်တဲ့ကိစ္စနဲ့ ပတ်သက်ပြီး ငါတို့ ပြည်ပမှာရှိတဲ့ လူတွေက မကျေနပ်ဘူးလို့ ငါ လုံးမ တောင်းလိုက်တာကို သိလား။ ဟဲ့ ငါ လုံးမသံရုံးက ကောင်တွေ၊ မအေလုံးတွေ၊ ပြည်သူလစာကို စားပြီးတော့ မင်းတို့ ပြည်သူကို မကာကွယ်ဘဲ မအေလုံးကို ကာကွယ်နေတဲ့ သံရုံးက ကိုမေကိုလုံးများ၊ မင်းတို့ အမေလေး တောင်းလိုက်တာကို မင်းတို့ ငါ စာပို့လိုက်၊ ပြည်ပမှာရှိတဲ့ ကောင်တွေက မကျေနပ်ဘူးလို့။ ဟဲမှာကြည့်၊ ငါတို့ ပြည်သူလူထု အမှန်တရား ဘက်တော်သားကို ဟဲလို ဒုက္ခတွေကြားကနေ ဝန်းရံနေတာ။ ငါ လုံးမ တောင်းလိုက်တာ သိလား။ ဟဲ့ ငါ လုံးမသံရုံးက ကိုမေကိုလုံးများ သိလားလို့။ မိုက်ကယ် ဒဲဆဲတာကွာ ကိုမေ